ပှၤ လၢ 2022 ပလဲၤခီဖျိဘၣ်ပှဲၤ တသီဘၣ်တသီ တနံၤအံၤနုာ်လီၤဝဲဒၣ်လၢယဲၢ်သီအနံၤလံ. ဒီးတနံၤအံၤကစၢ်ယွၤကလုၢ်ကထါ ဒ်ပဖးဝဲဒၣ်လံာ်စီဆှံ ပအၢၣ်လီၤသကိးဝဲဒၣ် ဒ်မုၢ်ကၢၢ်ပပှၤပလီၢ်ဆ့ၣ်နီၤပသရၣ် အဝဲဒၣ်ဖးဝဲဒၣ်အသိးန့ၣ် တနံၤအံၤကစၢ်ကလုၢ်ကထါလၢအဲၣ်ဒိး ဒုးသ့ၣ်နီၣ်ထီၣ်က့ၤဝဲသ့ၣ်တဖၣ် လၢအခိၣ်တီလၢအစံးဝဲဒၣ် ယွၤတပာ်လီၤတဲာ်နၤထဲတဂၤနီတဘျီဘၣ်. ယွၤတပာ်လီၤတဲာ်နၤထဲတဂၤနီတဘျီဘၣ်. တနံၤညါအံၤအါတက့ၢ် ဖဲပဘၣ်ကွၢ်ဆၢၣ်မဲာ် တၢ်ဆူးတၢ်ဆါ, ဖဲပဘၣ်ကွၢ်ဆၢၣ်မဲာ်တၢ်ဆီၣ်သနံးအခါန့ၣ် ပဝဲလၢအမ့ၢ်ပှၤကညီ, ပဝဲလၢအမ့ၢ်ဝဲဒၣ်တၢ်ဘၣ်တ့သ့ၣ်တဖၣ်အံၤ ပသးဒ့ဒီဝဲဒၣ်သ့န့ၣ်လီၤ. အဃိန့ၣ် တနံၤအံၤတၢ်မိၣ်သံကွၢ် လိာ်သကိးပဝဲသ့ၣ်တဖၣ်ပသးတဂၤကဒဲကဒဲ လၢတဂီၤညါအံၤတချုးလၢပမၤလိကစၢ်အကလုၢ်ကထါဒံးဘၣ်ဒီး နသးဒ့ဒီ လၢကစၢ်ယွၤအိၣ်ဒီးယၤ လၢတၢ်လီၢ်ကိးပူၤဒဲး မ့ၢ်ကစီဒီဧါန့ၣ် မ့ၢ်နသးဒ့ဒီပူၤတဘျီဘျီဧါ. ဘုရားသခင် ငါနဲ့အတူရှိတယ်ဆိုတာ ဟုတ်ပါ့မလား, တခါတရံး သံသယစိတ်ဝင်မိလား. မ့ၢ်နသးဒ့ဒီ လၢကစၢ်ယွၤမ့ၢ်မးအိၣ်ကစီဒီဒီးယၤ လၢ 2022 အံၤအပူၤဧါန့ၣ် မ့ၢ်တၢ်သးဒ့ဒီဒ်အံၤ ဟဲနုာ်ပူၤလၢနပူၤဧါ. ပဝဲသ့ၣ်တဖၣ်ဖဲပဘၣ်ကွၢ်ဆၢၣ်မဲာ်ဒၣ် COVID-19 ဒီးက့ၤပသ့ၣ်ညါဒီပုၢ်ဝဲၢ်အါဂၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတခါအံၤ, ပဘၣ်အိၣ်လီၤဖး ဒီးပဟံၣ်ဖိဃီဖိ, ပဘၣ်အိၣ်လီၤဖးဒီးနီၢ်ဒီမိၢ်ဝၤ, ပဘၣ်အိၣ်လီၤဖးဒီးပဖိပလံၤ, ပှၤဟဲမၤဃုာ်ပှၤတဘူၣ်, ပမၤဃုာ်ပှၤလၢတဘူၣ်. ဖဲန့ၣ်ဆၢကတီၢ်တၢ်လၢပပျၢၤဘၣ်န့ၣ် ပ loneliness, loneliness ပအိၣ်ဘၣ်ဒ်သိးပတၢ်မၤတ့ၢ်ပှၤကွံပှၤ, ဒီးဖျါဘၣ်ဒ်သိးပတၢ်သးဆံးသ့ၣ်တဖၣ် ဟဲနုာ်ဝဲဒၣ်လၢပပူၤန့ၣ်လီၤ. အဃိသတးန့ၣ် ဖဲနအိၣ်လၢလီၢ်မံခိၣ်, ဖဲနအိၣ်လၢတၢ်ဆူးတၢ်ဆါ, ဖဲနတၢ်ဖံးတၢ်မၤသ့ၣ်တဖၣ်ပျိာ်, ဖဲကသံၣ်သရၣ်သ့ၣ်တဖၣ်ခးခိၣ်, ဖဲနပၢ်လံာ်ဟါမၢ်, ဖဲန license လီၤမၢ်, တၢ်န့ၣ်တၢ်လီၤမၢ်သ့ၣ်တဖၣ်အါကံန့ၣ်, ဖဲနဆိကမိၣ်ဒီး ကစၢ်ယွၤမ့ၢ်အိၣ်ဒီးယၤကစီဒီဧါ, ဘၣ်မနုၤအဃိယဘၣ်ကွၢ်ဆၢၣ်မဲာ်ဒီးတၢ်ဒ်လဲၣ်. သ့ၣ်နီၣ်ထီၣ်, သ့ၣ်နီၣ်ထီၣ်, တနံၤညါအံၤ လံာ်စီဆှံလၢပကမၤလိအီၤန့ၣ်တက့ၢ်. အဃိန့ၣ်တၢ်ဂ့ၢ်တၢတခါ လၢတနံၤအံၤပကဖရုသကိးအီၤ လၢကစၢ်ယွၤအတၢ်အၢၣ်လီၤန့ၣ်, ဖဲနဘၣ်ကွၢ်ဆၢၣ်မဲာ်ဒီးတၢ်သ့ၣ်တဖၣ်အံၤ ဖဲနထံၣ်ဘၣ် မ့ၢ်ကစၢ်ယွၤအိၣ်ဒီးယၤကစီဒီဧါ, လၢတနံၤညါအံၤန့ၣ် သ့ၣ်နီၣ်ထီၣ်က့ၤ ယွၤအတၢ်အၢၣ်လီၤတီ, ဘၣ်မနုၤအဃိယကတိၤခွဲးလဲၣ်, ယွၤအတၢ်အၢၣ်လီၤတီ လၢဝံသ့ၣ်တဖၣ်, လၢပှၤကွဲးထါသ့ၣ်တဖၣ်, လၢတၢ်မၢဖိသ့ၣ်တဖၣ်အတၢ်အုၣ်သး. တနံၤအံၤပကဟံးက့ၤဝဲဒၣ် တၢ်ဂ့ၢ်လၢ ကစၢ်ယွၤကတိၤတၢ်ဒီးပဝဲသ့ၣ်တဖၣ် လၢတၢ်အိၣ်သး လၢတၢ်မၤအသးသ့ၣ်တဖၣ်အံၤခဲလၢာ်အဖီခိၣ် ပကဟံးက့ၤဝဲဒၣ် ဝံသ့ၣ်တဖၣ်အတၢ်ကတိၤ, ပှၤကွဲးထါသ့ၣ်တဖၣ်အတၢ်အုၣ်အသး, ဒီးတၢ်မၢဖိသ့ၣ်တဖၣ်အတၢ်အုၣ်သးန့ၣ်တက့ၢ်. အဆိကတၢၢ်တတီၤ ဖဲလံာ်ထါစံးထီၣ်ပတြၢၤ 23 အဆၢဖိ 4 န့ၣ်, ပဝဲသ့ၣ်ပရူးကိးဂၤဒဲးဘၣ်လီၤ. ဘၣ်ဆၣ်ပတတဲာ်ဒီးတၢ်ထုကဖၣ်ဒံးနီတဘျီဘၣ်. အါတက့ၢ်ပတဲာ်ဒီးတၢ်ထုကဖၣ် 2022 ဒံးမး, မ့ၢ်သ့, တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်, ကစၢ်ယွၤကခွဲးကပျီခွဲးရှဲန့ၢ်ပှၤခဲလၢာ်ခဲဆ့, အါတက့ၢ်ပတဲာ်ဒီးတၢ်ထုကဖၣ်ဒ်န့ၣ်လီၤ. ပကနၢ်ဟူထီၣ်ဘၣ်တၢ်ကစီၣ်ထဲမုၢ်, ဘၣ်ဆၣ်ဖဲပှၤကွဲးထါန့ၣ် အဝဲဒၣ်သ့ၣ်ညါဝဲဒၣ်ကွၢ် ပှၤကွဲးထါန့ၣ်သ့ၣ်ညါဝဲဒၣ် တဲဝဲဒၣ်ဒ်လဲၣ်, တုၤယလဲၤလၢ, တမ့ၢ်ယကလဲၤဘၣ်ဘၣ်, ယကဘၣ်လဲၤတတဲဝဲစ့ၢ်ကီး, တုၤယလဲၤလၢ, နကဘၣ်လဲၤဒၣ်ဟီ, တုၤယလဲၤလၢတၢ်သံကဒုကစၢၢ်ကဆူးပူၤဒၣ်လဲာ်န့ၣ် ကလဲၤဘၣ်ဝဲဒၣ်သပှၢ်ပှၢ်လီၤ. ဘၣ်ဆၣ်တၢ်ဂ့ၢ်လၢတၢ်မနုၤလဲၣ်, ယတပျံၤဘၣ်တၢ်အၢဘၣ်, အဂ့ၢ်ဒ်အံၤ, ယွၤအိၣ်ဒီးယၤလီၤ. လံာ်စီဆှံလၢအစံးဝဲဒၣ်, ယွၤအိၣ်ဒီးပှၤ, ယွၤအိၣ်ဒီးယၤအံၤန့ၣ်, တနံၤအံၤပဘၣ်မၤန့ၢ်အီၤ, နလဲၤဘၣ်ဒ်လီၤတံၢ်လံ. ဘၣ်ဆၣ်တနံၤအံၤတၢ်လၢပကဘၣ်မၤန့ၢ်မ့ၢ်တၢ်မနုၤလဲၣ်, အဂ့ၢ်ဒ်အံၤ, ယွၤအိၣ်ဒီးယၤလီၤ. တၢ်ဂ့ၢ်တခါအံၤတနံၤအံၤပကဘၣ်မၤန့ၢ်အီၤ လၢပတၢ်အိၣ်မူပူၤ လၢတနံၤအံၤပတၢ်လဲၤတၢ်ဖံးတၢ်မၤ လၢတၢ်အိၣ်သးခဲလၢာ်န့ၣ်လီၤ. ကစၢ်ယွၤအိၣ်ဒီးနၤလၢတၢ်လီၢ်ကိးပူၤဒဲး, ဒီးအမဲာ်ကွၢ်လီၤနၤန့ၣ် လံာ်ခံကွဲးနီၣ်တၢ်ကွဲးဒၣ်ဒ်လဲၣ်. ယွၤအမဲာ်ဟးဝ့ၤဝီၤတၢ်လၢဟီၣ်ခိၣ်ဒီတဘ့ၣ်ဒီး ဃုကွၢ်ဝဲဒၣ်ပှၤအသးလၢသန့ၤသးလၢအီၤ လၢကဆိၣ်ဂ့ၤအီၤန့ၣ်လီၤ. အဃိန့ၣ်တနံၤညါအံၤ လံာ်စီဆှံ ပှၤကွဲးထါအၢၣ်လီၤဝဲဒၣ် အဂ့ၢ်ဒ်အံၤ, နအိၣ်ဒီးယၤလီၤ. Closely ဘူးဘူးဖိလီၤ. ပကကွၢ်ကဒီး ထါစံးထီၣ်ပတြၢၤ 139 အဆၢဖိ 7 တုၤလၢ 10 ဖဲန့ၣ် ပကထံၣ်ဘၣ်ကဒီးဝဲဒၣ် ယွၤအတၢ်အၢၣ်လီၤတီ လၢပှၤကွဲးထါအုၣ်အသးန့ၣ် စံးဝဲဒၣ်ဒ်လဲၣ်. ယကလဲၤပူၤကွံာ်လၢနသးန့ၣ်ဆူလဲၣ်, ဒီးယကဃ့ၢ်ကွံာ်လၢနမဲာ်ညါဆူလဲၣ်. ယမ့ၢ်လဲၤထီၣ်ဘးလၢမူခိၣ်, ဒီးနအိၣ်ဖဲန့ၣ်လီၤ. တနံၤညါအံၤ တၢ်လီၢ်လၢပထံၣ်အီၤသ့သ့ၣ်တဖၣ် မူခိၣ် နအိၣ်ဖဲန့ၣ်လီၤ. ယမ့ၢ်ဒါလီၤယလီၢ်မံလၢပျုၤပူၤ အခီပညီလၢတၢ်သံ, ပှၤလဲၤပာ်လီၤနၤဝံၤပှၤဟဲက့ၤလီၤ, ပှၤလဲၤပာ်လီၤနၤဝံၤပှၤဟဲက့ၤ. ဘၣ်ဆၣ်လံာ်စီဆှံတဲဒၣ်, ယမ့ၢ်ဒါလီၤယလီၢ်မံလၢပျုၤပူၤဒီး ကွၢ်ကွၢ်, နအိၣ်ဖဲန့ၣ်လီၤ. မ့ၢ်စံးဒ်န့ၣ်န့ၣ် တနံၤညါအံၤ နသးတဲတၢ်လီၢ်လၢကစၢ်ယွၤတအိၣ်ဘၣ်န့ၣ်ဖဲလဲၣ်. ယမ့ၢ်ဟံးန့ၢ်မုၢ်ဂီၤအဒံးဆ့, ခီပညီမုၢ်ဟဲထီၣ်လံ, ဒိးထီၣ်မုၢ်ဘျီဃီ, ဒိးထီၣ်မုၢ်ခ့ ပကဒိးထီၣ်မုၢ်ဘူးထီၣ်အံၤ, နဒိးထီၣ်မုၢ်ဂီၤအဒံးဆ့, ဒီးအိၣ်လၢပီၣ်လဲၣ်အကတၢၢ်. ပှၤလၢအိၣ်လၢအမဲရကၤ နဘၣ်ခီပီၣ်လဲၣ်ခံဘ့ၣ်, ပှၤလၢအိၣ်လၢအီစထြ့လယါ နဘၣ်ခီပီၣ်လဲၣ်တဘ့ၣ်, နအိၣ်လၢပီၣ်လဲၣ်အကတၢၢ်, ဒီးနစုကဆှၢယၤဖဲန့ၣ်လီၤ. ဒီးနစုထွဲကဟံးဃာ်ယၤလီၤ. တနံၤညါအံၤ စီၤဒၤဝံး တဒီပုၢ်ကဘီယူၤဘၣ်န့ၣ်, ဘၣ်ဆၣ်ပျၢၤဘၣ်ဝဲဒၣ် လၢကစၢ်ယွၤအတၢ်ကတိၤတၢ်ဒီးအီၤ လၢပီၣ်လဲၣ်အကတၢၢ် ဖဲန့ၣ်နာ်က့ ကစၢ်ယွၤအစုဟံးဃာ်ယၤန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် ဖဲ 1 မိၤၡ့ 28 န့ၣ် စီၤယၤကိာ် ဂဲၤဆၢထၢၣ်ဃ့ၢ်ဝဲဒၣ် လၢလီဟံးန့ၢ်တၢ်ဆိၣ်ဂ့ၤ, လီဟံးန့ၢ်တၢ်ဆိၣ်ဂ့ၤ, အဝဲဒၣ်ဘၣ်ဂဲၤဆၢထၢၣ်ဃ့ၢ်ဝဲဒၣ်ခီဖျိလၢအဝဲၢ်ခွါစီၤယ့ၣ်ၡူး အတၢ်လူၤဃုမၤသံအီၤ, တၢ်ကမၤသံအီၤလီၤ, တပာ်မူလၢအီၤဘၣ်, ခီဖျိလၢဟံးန့ၢ်အတၢ်ဆိၣ်ဂ့ၤအဃိ ဖဲန့ၣ်ပကထံၣ်ဘၣ်စီၤယၤကိာ်န့ၣ် အဝဲဒၣ်ဘၣ်ဂဲၤဆၢထၢၣ်ဃ့ၢ် ဘ့ၡဘၤဆူဟၤရၣ်, ဘၣ်ဂဲၤဆၢထၢၣ်ဃ့ၢ်ဝဲဒၣ်လီၤ. ဃ့ၢ်ထဲတဂၤလီၤ, တၢ်မနုၤမးတပာ်, နဘၣ်ဃ့ၢ်ချုးခံနီၢ်သး တၢ်မနုၤကပာ်လဲၣ်. ဒ်သိးခဲအံၤ ပှၤဘၣ်သုး ပှၤဘၣ်လၢတၢ်ဒုးတၢ်ယၤ နဂဲၤဆၢထၢၣ်ဃ့ၢ်နစီၤ တၢ်မနုၤမးတချုးဘၣ်. နဂဲၤဆၢထၢၣ်ဃ့ၢ်လီၤ, ဂိၢ်တထဲကိၣ်တခူၣ်လီၤ. ဖဲန့ၣ်ပကထံၣ်ဘၣ်တုၤမုၢ်လီၤနုာ်ဘျီဃ့ၢ်တသ့လၢၤ, လဲၤတုၤဝဲဒၣ်လၢတၢ်လီၢ်လၢမတၤမးတအိၣ်, တဲဒၣ်မုၢ်လီၤနုာ်တ့ၢ်ဒီး အဝဲဒၣ်လဲၤတသ့လၢၤဒီး အဝဲဒၣ်အိၣ်ဝဲဒၣ်လၢတၢ်လီၢ်လၢအလဲၤတုၤဝဲန့ၣ်, စီၤယၤကိာ် အဝဲဒၣ်ကမံဝဲအဂီၢ်န့ၣ် ကဘၣ်ဃုဒုကဃုတၢ်လီၢ်, ဒီးကိးညါအံၤဆိကမိၣ် စီၤယၤကိာ်မ့မ့ၢ်နၤနၤယၤ ပကမံလၢသ့ၣ်ခံဂၤလီၤ. အဝဲဒ်မံလၢ ဖျါဒၣ်လံာ်စီဆှံပာ်ဝဲဒၣ် မံလၢဟီၣ်ခိၣ်ဖျၢၣ်လီၤ. ဟံးန့ၢ်ဝဲဒၣ်ခူတခၢၣ်တဖျၢၣ် ဒီးအဝဲဒၣ် ခူတခၢၣ်စ့ၢ် ဟံးန့ၢ်န့ၣ်လၢၢ်တဖျၢၣ်, ဒီးအဝဲဒၣ်မံလီၤဝဲဒၣ်လီၤ. တၢ်ဘှံးသးလံန့ၣ် မံဝဲလီၤ, တၢ်ဃ့ၢ်ဒီတနံၤန့ၣ် ဆိကမိၣ်ဝဲလၢကပူၤဖျဲး, ဒီးအဝဲၢ်ခွါလံဒီး အဝဲဒၣ်မံဝဲဒၣ် လၢတၢ်လီၢ်လၢမတၤမးတထံၣ်န့ၣ်လီၤ. ဘၣ်ဆၣ်လၢမုၢ်နၤခီန့ၣ် အဝဲမံမီၢ်ကဒီးဝဲဒၣ် ဃီတစိဟဲပိာ်လီၤအသး, အခိၣ်န့ၣ်တုၤလၢမူခိၣ်, ဖဲန့ၣ်ထံၣ်ဝဲဒၣ်လၢတၢ်မနုၤလဲၣ် တၢ်လီၢ်တခါအံၤ လၢမူခိၣ်န့ၣ် ယွၤဆ့ၣ်နီၤဝဲဒၣ်ဒီး ကလူးသ့ၣ်တဖၣ်ထီၣ်ထီၣ်လီၤလီၤဒီး ယွၤအၢၣ်လီၤတၢ်ဒီးအီၤ, ဒီးကစၢ်ယွၤအတၢ်အၢၣ်လီၤန့ၣ် ပမ့ၢ်ကွၢ်ဝဲဒၣ်ဖဲ 1 မိၤၡ့ အဆၢဒိၣ် 10 အဆၢဖိ 15 န့ၣ်တဲလဲၣ်, ကွၢ်ကွၢ်, ယအိၣ်ဒီးနၤလီၤ. ဖဲနလဲၤတၢ်တပူၤလၢ်လၢ်န့ၣ် ယကအံးက့ၤကွၢ်က့ၤနၤ. စီၤယၤကိာ်တမ့ၢ်ပှၤအဂ့ၤဘၣ်န့ၣ် မ့ၢ်ပှၤလၢအလီန့ၢ်တၢ်ဆိၣ်ဂ့ၤလီၤ. ဘၣ်ဆၣ်ကစၢ်ယွၤအတၢ်အၢၣ်လီၤအီၤ တဲဝဲဒၣ် ယကအိၣ်ဒီးနၤ, ယကဒုးဟဲက့ၤကဒါက့ၤနၤဆူကီၢ်တဘ့ၣ်အံၤလီၤ. အဂ့ၢ်ဒ်အံၤ, ယတလဲၤသဒၣ်ဘၣ်နၤ တုၤယမၤတၢ်လၢယစံးဘၣ်နၤလီၤ. ကစၢ်ယွၤ အဝဲဒၣ်အကလုၢ်တီ တဲဝဲဒၣ် ယတလဲၤသဒၣ်နၤဘၣ်. အဃိန့ၣ် တနံၤအံၤ စီၤယၤကိာ်ထံၣ်ဝဲဒၣ် အံၤ ယဆိကမိၣ်တၢ်လီၢ်တခါအံၤ မတၤမးတအိၣ်ဘၣ်, တၢ်လီၢ်တခါအံၤမ့ၢ်ဝဲဒၣ်ပှၢ်, တၢ်လီၢ်တခါအံၤမ့ၢ်ဝဲဒၣ်တၢ်လီၢ်လၢမတၤမးတတုၤဘၣ်, လဲၤဆၢသးန့ၣ် မူခိၣ်အဟံၣ်အပဲတြီ အိၣ်ဒီးဟးဖံးအီၤန့ၣ်လီၤ. မူခိၣ်အဟံၣ် ဒီးအဝဲမ့ၢ်မုၣ်ခွါပဲတြီလီၤန့ၣ် အဝဲဒၣ်တဲဝဲဒၣ်ဒီးယုၢ်ဝဲဒၣ်တၢ်လီၢ်န့ၣ် အမံၤလၢဘ့သ့လးန့ၣ်လီၤ. အဃိန့ၣ်တနံၤညါအံၤ ပကထံၣ်ဘၣ်ကဒီး ဖဲစီၤယိၤဟၣ်သးပှၢ်န့ၣ် ပှၤဆှၢအီၤလၢကီၢ် တၢ်တယိပိာ် ဒ်ပှၤတအိၣ်နီတဂၤအလီၢ်န့ၣ် ပှၤဆှၢအီၤ ခီပညီပှၤစံၣ်ညီၣ်အီၤ, ဒ်သိးသုတထံၣ်လၢပှၤနီတဂၤ, ဒ်သိးကအိၣ်မုာ်ဆါဝဲဒၣ်တဂၤ လၢမတၤမၤတတုၤလီၤ. ဘၣ်ဆၣ်စီၤယိၤဟၣ် လဲၤတုၤဝဲဒၣ်လၢပှၤဆှၢအီၤလၢတခီထံတခီဘီမုၢ်မး, အဝဲဒၣ်ကစၢ်ခရံာ်လီၣ်ဖျါထီၣ်သးလၢအမဲာ်ညါ ဒီးကွဲးလံာ်တၢ်လီၣ်ဖျါဒီတဘ့ၣ်ဝံၤန့ၣ်လီၤ. အအံၤတနံၤညါအံၤ တၢ်လီၢ်လၢကစၢ်ယွၤတအိၣ်ဘၣ်, တၢ်လီၢ်လၢကစၢ်ယွၤတမၤတၢ်လၢနဂီၢ်န့ၣ် တအိၣ်နီတခါဘၣ်န့ၣ် မ့ၢ်ဒၣ်ပှၤကွဲးထါ ဒီးဝံသ့ၣ်တဖၣ်တၢ်ကတိၤအိၣ်ဝဲဒၣ်လၢလၢပှဲၤပှဲၤစ့ၢ်ကီး လၢလံာ်စီဆှံအပူၤန့ၣ်လီၤ. ပကကွၢ်ကဒီး ဖဲယၡါယၤအဆၢဒိၣ် 43 န့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်မနုၤလဲၣ်. အဆၢဖိ 2 န့ၣ် မ့ၢ်လံာ်စီဆှံတဆၢလၢထီဘိ ပဝဲသ့ၣ်တဖၣ် ပရူးအီၤမုာ်, အဂ့ၢ်ဒ်လဲၣ် ကစၢ်ယွၤအိၣ်ဒီးအတၢ်အၢၣ်လီၤလီၤတံၢ်လၢပဝဲသ့ၣ်တဖၣ်ပဂီၢ်အဃိန့ၣ်လီၤ. တဲဝဲဒၣ်ဒ်လဲၣ်, တုၤနခီဂာ်ထံ န့ၣ်ဒီး ယကအိၣ်ဒီးနၤ, ဒီးတုၤနခီဂာ်ထံမိၢ်ပှၢ်ဒီး တလုၢ်ဘၢဘၣ်နၤဘၣ်. တုၤနခီတုာ်မ့ၣ်အူဒီးမ့ၣ်အူတအီၣ်ဘၣ်နၤဘၣ်, ဒီးမ့ၢ်လၣ်တကိၢ်ဃံၣ်ကိၢ်ဃၢၤဘၣ်နၤဘၣ်. ကစၢ်ယွၤအတၢ်အၢၣ်လီၤထိၣ်သတြီၤဝဲဒၣ် တၢ်လၢတၢ်ကွၢ်ဆၢၣ်မဲာ်န့ၣ် ပှၤဒိလီၤလၢသးသမူလပီနၤဧိၤ. အါတက့ၢ်ပသးအံၤမ့ၢ်ပသးသမူဖိအကဘီလၢအဘၣ်လဲၤတၢ်, ဆိတနံၤအံၤန့ၣ် သးသမူတၢ်လဲၤလၢအိၣ်ပှဲၤမးဒီးကလံၤလပီ တၢ်ဘၣ်ယိၣ်တၢ်လီၤပျံၤန့ၣ်, တနံၤညါအံၤကစၢ်တဲ I be with you, ယအိၣ်ဒီးနၤ. ဒ်န့ၣ်အသိးမ့ၣ်အူန့ၣ် ဟီၣ်ခိၣ်ချၢန့ၣ် အကိၢ်ကတၢၢ်လီၤ. အါတက့ၢ်ခ့ပှၤမံမးတခါခါန့ၣ် ပှၤစံၣ်ညီၣ်လၢမ့ၣ်အူပထံၣ်ဘၣ်, ဒီးနသံလၢမ့ၣ်အူန့ၣ် နယိာ်တဖျါတၢ်တဖျါသူနီၤ. ဘၣ်ဆၣ်တနံၤညါအံၤ လၢစိၤလၢမဲာ်ညါတုၤလၢခံထံၣ် ပထံၣ်ဘၣ်ဝဲဒၣ် ကစၢ်ယွၤအကလုၢ်ကထါတဲဒၣ် မ့ၣ်အူတကိၢ်ဃံၣ်ကိၢ်ဃၢၤဘၣ်နၤဘၣ်. မ့မ့ၢ်အူဒုးပတခီဖျိကီးဘၣ်. မ့မ့ၢ်ထံဒ်ခီဖျိပူၤကကနးနးလၢထံအဖီလာ် ကစၢ်ယွၤပာ်မူက့ၤယၤဒီး အအံၤမ့ၢ်တၢ်တခါလၢယအုၣ်သးသ့စ့ၢ်ကီးလၢကစၢ်ယွၤ တမ့ၢ်ကစၢ်ယွၤတဂၤလၢအ connection ထီၣ်တဲာ်ဘၣ်. တၢ်လၢပှၤကညီထံၣ်လီၤတၢ်ခဲလၢာ်န့ၣ် ဒ်သိး keyboard နပှ့ၤဖးဒိၣ်က့ အံသၣ်ထံဘၣ်အီၤတဖီၣ်ဟးဂီၤလီၤ. Telephone ကဂ့ၤမစါ အခဲအံၤကွၢ်လၢနအဲၣ်ဒိးစိာ် အမလုၢ်အ phone နကွၢ်စိာ် iPad ဘၣ်ဒီးအံသၣ်ထံတဘီလီၤ နက့ၤယူၢ်အီၤတသ့လၢၤ. Connection ဟးဂီၤဘၣ်တကး phone ဘၣ်ဟးဂီၤ. ဒ်န့ၣ်အသိး phone လၢကဂ့ၤထဲလဲၣ်ထဲလဲၣ် နအိၣ်လၢထံကျါဒုး ပှၤစဲး phone မံတနၢ်ဟူဘၣ်န့ၣ် ဘၣ်ဆၣ် နထုကဖၣ်လၢထံကျါ လၢမတၤမတၤထုကဖၣ် ကစၢ်ယွၤ အဝဲဒၣ်အတၢ်အၢၣ်လီၤတီဝဲဒၣ်န့ၣ်လီၤ. အဃိတၢ်လီၢ်လၢကစၢ်ယွၤတအိၣ်န့ၣ် တအိၣ်ဝဲဒၣ်နီတခါဘၣ်. အဃိန့ၣ် ပှၤလၢအဃုအီၤအဂီၢ်န့ၣ် လံာ်မၤတၢ် အဆၢဒိၣ် 17 အဆၢဖိ 27 ဖဲန့ၣ်တဲဝဲဒၣ်ဒ်လဲၣ်န့ၣ် အအံၤမ့ၢ်လံာ်စီဆှံတဆၢ လၢကလဲၤတၢ်ဒီးပှၤလၢ 2022 န့ၣ်လီၤ. လံာ်မၤတၢ်အဆၢဒိၣ် 17 အဆၢဖိ 27, 28 န့ၣ် တဲဝဲဒၣ်ဒ်လဲၣ် ပကထံၣ်ဘၣ်ကစၢ်အကလုၢ်ကထါတဲဝဲဒၣ်ဒ်အံၤ, ဒ်သိးအကဃုယွၤ ဒီးဘၣ်တဘၣ်ကကလၢၤဝဲဒီး ကထံၣ်န့ၢ်အီၤသ့သ့လီၤ. ပှၤလၢအဃုယွၤန့ၣ် ကကလၢၤဘၣ်ကစၢ်ယွၤ ဒီးကထံၣ်ဝဲလီၤ. အန့ၣ်န့ၣ်ပှၤလၢအဃုယွၤ ဘၣ်ဆၣ်ကစၢ်ယွၤအပၢ် မ့ၢ်နာ်သက့ဒ်န့ၣ်ဒီး အိၣ်တယံၤဘၣ်ဒီးပှၤနီတဂၤဘၣ်. ကစၢ်ယွၤအကလုၢ်ကထါအၢၣ်လီၤတၢ်ဒီးပဝဲသ့ၣ်တဖၣ် ကစၢ်ယွၤတအိၣ်ယံၤဒီးပှၤနီတဘျီနီတဂၤဘၣ်. အဂ့ၢ်ဒ်အံၤ, ပမူဒီးပဂဲၤခဲန့ၣ် မ့ၢ်လၢအဝဲဒၣ်ဟ့ၣ်ပှၤတၢ်မူအဃိ ပမူပဂဲၤသ့လီၤ. အဃိတနံၤအံၤ ပှၤလၢအတဲလီၤသးလၢကစၢ်ယွၤတအိၣ်သ့ၣ်တဖၣ် မ့ၢ်သးလၢမတၤအကလံၤလဲၣ်ဟီ. ပှၤလၢအတဲဝဲကစၢ်ယွၤတလိၣ်သ့ၣ်တဖၣ် မ့ၢ်လဲၤတၢ်လၢမတၤအဂံၢ်အဘါလဲၣ်. တနံၤအံၤလံာ်စီဆှံအုၣ်သး နမူနဂဲၤနဟူးသ့ခဲ မ့ၢ်လၢယွၤဒုးမူနၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ဒီးတကးဒံးဘၣ် ပှၤမၤထါတဂၤတဲဝဲဒၣ်ဒ်လဲၣ်, တဲဒၣ် အဂ့ၢ်ဒ်အံၤ, ပမ့ၢ်အစၢၤအသွဲၣ်လီၤ. တနံၤညါအံၤ ပဝဲ ပှၤကညီလၢအလီၤဆီ လၢပှၤတသးလၢအနါဒ့တအိၣ်နီတဂၤဘၣ်. အဃိန့ၣ် ပဝဲသ့ၣ်တဖၣ် ပမ့ၢ်ပှၤလၢဟဲလီၤဆီလၢယွၤအတူၢ် ပဟဲလီၤဆီလၢယွၤအတူၢ်အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် ပဘၣ်သ့ၣ်ညါဝဲဒၣ် ကစၢ်ယွၤတအိၣ်ယံၤဒီး နနီၢ်ခိအံၤဘၣ်. အဂ့ၢ်ဒ်လဲၣ်, အိၣ်ဝဲဒၣ်လၢနပူၤခီဖျိလၢနတၢ်သးအံၤန့ၣ်လီၤ. အဃိတနံၤအံၤ နအိၣ်တၢ်လီၢ်ဖဲလဲၣ်, နမ့ၢ်တၢ်မနုၤလဲၣ်, နမ့မ့ၢ်ပှၤကညီဒီး နမ့ၢ်ပှၤလၢတယံာ်ဒီးကစၢ်ယွၤဘၣ်. ကစၢ်ယွၤတယံာ်ဒီးနၤဘၣ်, ဃုအီၤ အိၣ်ဒၣ်လၢနပူၤလီၤ. မ့ၢ်တၢ်တခါလၢလံာ်စီဆှံအၢၣ်လီၤတၢ်န့ၣ်လီၤ. အဃိသတးန့ၣ် ယအဲၣ်ဒိးပာ်ဖျါစ့ၢ်ကီးပှၤကူၣ်ဘၣ်ကူၣ်သ့ လၢတနံၤအံၤဘၣ်ယသးအဂ့ၢ်သ့ၣ်တဖၣ်အတၢ်အုၣ်သး အဆိတဂၤန့ၣ် စး, ပှၤဟ့ၣ်အီၤစးဘွဲ့, စး John Franklin အဝဲဒၣ်မ့ၢ်ပှၤတဂၤလၢအခီဝဲဒၣ်ပီၣ်လဲၣ်သ့ၣ်တဖၣ်ဒီး ဟးဃုထံဃုကီၢ်, အဝဲဒၣ်အုၣ်သး တဘ့ၣ်ဂ့ၤတဘ့ၣ်ဂ့ၤ တဘျီဘၣ်တဘျီန့ၣ် ယသ့ၣ်ညါလၢ ကစၢ်ယွၤလဲၤတၢ်ဒီးယၤလၢထံဖံးခိၣ်လီၤ. တၢ်တခါအံၤ 1 မိၤၡ့အဆၢဒိၣ် 1 အဆၢဖိ 3 အုၣ်သး ယွၤသးဟူ လၢထံဖံးခိၣ်လီၤ. တၢ်လၢစီၤမိၣ်အဖိကဒံၣ်အီၤဘၣ်ဟုဃာ်ဝဲ, ထိၣ်ဒ့ၣ်ကဘၣ်ဟုဃာ်အဖိ, ဒ်သိးမိၢ်ဟုဃာ်အဖိအသိးန့ၣ် ကစၢ်ယွၤဟုဃာ်ဝဲဒၣ်ဟီၣ်ခိၣ်အံၤန့ၣ်လီၤ. အဃိန့ၣ်တနံၤအံၤန့ၣ် တဲဒၣ်ဖဲသးဒီဝဲဒၣ်ပီၣ်လဲၣ်, သးလဲၤဝဲဒၣ်လၢပီၣ်လဲၣ်တဘ့ၣ်တဘ့ၣ် သးဖျိအီၤန့ၣ် ကစၢ်ယွၤလဲၤတၢ်ဒီးသးလၢထံဖံးခိၣ်လီၤ. အအံၤဘၣ်ဃးဒီးထံပှၤတဂၤအံၤအုၣ်အသးန့ၣ် ပှၤအသီတဂၤ အအံၤတဂၤစ့ၢ်ကီးစးလီၤ, ပှၤမၤန့ၢ်စ့ၢ်ကီးစးဘွဲ့လီၤ. Ernest Shackleton အဝဲဒၣ်န့ၣ်မ့ၢ်ပှၤလၢအဃုဝဲဒၣ် မၤဃးလၢထံလီၢ်တကၤ, ပှၤလၢအဃုသ့ၣ်ညါဒၣ်လၢထံလီၢ်တကၤ, တီၢ်ယိာ်တၢ်ယိာ်တၢ်လီၢ်လၢထံလီၢ်တကၤန့ၣ် တၢၢ်သုးန့ၣ်အိၣ်တၢ်လီၢ်ကိးပူၤဒဲးလီၤ. ဘၣ်ဆၣ်ယဖးဘၣ်တဲတၢၢ်သုးတအိၣ်လၢ Antarctic တခါလီၤ. တဲဒၣ်တၢ်ခုၣ်တလၢအဃိသတးတၢၢ်သုးတအိၣ်, တၢ်လီၢ်လၢတၢၢ်သုးတအိၣ်ဒၣ်လဲာ် အဝဲလဲၤဃုသ့ၣ်ညါဝဲဒၣ် ကိးဝဲဒၣ်လၢ Antarctic အဝဲဒၣ်လဲၤတုၤလၢတၢ်လီၢ်လၢဃုသ့ၣ်ညါဒၣ်လၢတၢ်ခုၣ်မတၤမးလဲၤတတုၤနီတဂၤ, ပှၤပျံၤတၢ်လီၤတဲ, သးပျၢၤဘၣ်လၢကစၢ်ယွၤအိၣ်ဒၣ်လၢသးကပၤဘူးဘူးဖိလီၤ. အခီပညီန့ၣ် အဝဲဒၣ်အတၢ်အုၣ်သးစ့ၢ်ကီးသ့ၣ်ညါဘၣ်ဒၣ်လၢ ကစၢ်ယွၤန့ၣ်အိၣ်ဒီးအီၤဘူးဘူးဖိလၢမတၤမးတတုၤအလီၢ်န့ၣ်လီၤ. အအံၤခါလၢဟီၣ်ခိၣ် ပကွၢ်စးလၢမူခိၣ်, ဖဲ 1972 December 11 သီ Time Magazine အပူၤန့ၣ် ပကဖးဘၣ်ဝဲဒၣ် ပှၤလၢအလဲၤထီၣ်ဒၣ်လၢလါပူၤလၢအဒိးဝဲဒၣ် Apollo 17, ပှၤလၢအမံၤဝဲဒၣ် Jim Irwin, အဝဲဒၣ်တဲဝဲဒၣ်ဒ်လဲၣ်, ဖဲယအိၣ်လၢလါကစၢၢ်ကလိဖီခိၣ်သ့ၣ်တဖၣ်ဒၣ်လဲာ်န့ၣ် ယပျၢၤဘၣ်လၢကစၢ်ယွၤအိၣ်ဝဲဒၣ်ဘူးဘူးဖိဒီးယၤလီၤ. အအံၤမ့ၢ်ပှၤလၢအလဲၤတုၤလၢလါခိၣ်သ့ၣ်တဖၣ် အဟဲက့ၤလီၤဒီးတဲဝဲဒၣ် မ့ၢ်တနာ်ဖးကွၢ် 1972 Time Magazine လၢအထွဲထီၣ်ဝဲဒၣ်လၢ December 11 သီန့ၣ်, အဃိန့ၣ်တနံၤညါအံၤန့ၣ် ပှၤအုၣ်သးသ့ၣ်တဖၣ် အုၣ်သးအဂီၢ်မုၢ် လၢကစၢ်ယွၤအိၣ်, ကစၢ်ယွၤတပာ်လီၤတဲာ်တ့ၢ်အဖိနီတဘျီဘၣ်န့ၣ်လီၤ. အဃိန့ၣ် တနံၤညါအံၤမ့ၢ်တၢ်ဂ့ၢ်တခါ လၢအမၤလီၤတံၢ်ပှၤလၢ 2022 အတၢ်လဲၤဆူညါလၢကစၢ်ယွၤတပာ်လီၤတဲာ်တ့ၢ်နၤ ဒ်သိး Michael Jackson တၢ်သးဝံၣ် You are not alone, you are not alone. ကစၢ်ယွၤတပာ်တ့ၢ်နၤထဲတဂၤနီတဘျီဘၣ်. ပကကွၢ်စၢ်ကွၢ်, တမ့ၢ်ထဲတနံၤအံၤတၢ်အိၣ်သးသ့ၣ်တဖၣ် လၢပသးအတၢ်ဆိကမိၣ် ဘၣ်ဃးဒီး psychology, psychology ပှၤဃုသ့ၣ်ညါဝဲဒၣ် သရၣ်တဂၤတဲ သရၣ်လၢအမံၤဝဲဒၣ် Leslie Weatherheart, ပှၤမံၤကျါဒ်ကီးစဲး Leslie Weatherheart, အဝဲဒၣ်စံးဝဲဒၣ်ဒ်အံၤ, တၢ်လၢကစၢ်ယွၤအိၣ်ဒီးပှၤန့ၣ် နကွၢ်လၢသးန့ၣ် နသ့ၣ်ညါဘၣ်လၢတၢ်ဂ့ၢ်တနီၤအံၤန့ၣ်လီၤ. အဃိတနံၤအံၤသုသးကွၢ်လီၤစၢ်သုသး, တမ့ၢ်လၢမဲာ်ထံကလၤဘၣ်, ပကကွၢ်လီၤစၢ်ကွၢ်ပသး, မ့ၢ်သးဒ်စၢ်နပျၢၤဘၣ်, နမ့ၢ်ပျၢၤဘၣ်ဒ်ကစၢ်ယွၤတယံၤဒီးနၤဘၣ်. တဲဝဲဒၣ်ဒ်လဲၣ်, ဖဲပပလၢၢ်ဘၣ်လၢပအိၣ်ဒီးတၢ်ဂံၢ်တၢ်ဘါခူသူၣ်လၢတၢ်ကွၢ်ဆၢၣ်မဲာ် ဖဲတၢ်ကွၢ်ဆၢၣ်မဲာ်တၢ်ဆီၣ်သနံးသ့ၣ်တဖၣ်အိၣ်ဒီးပှၤအခါန့ၣ် နသ့ၣ်ညါလၢနဂံၢ်နဘါအိၣ်, နသ့ၣ်ညါလၢနဂဲၤဆၢထၢၣ်ကျၢၤ, အန့ၣ်မ့ၢ်ဝဲဒၣ် ကစၢ်ခရံာ်အတၢ်အိၣ်ဒီးနၤ တဲဒၣ်ယအိၣ်ဒီးနၤန့ၣ်လီၤ. အဃိန့ၣ် ဖဲပကကွၢ်ဒၣ် ဖံလံးပံး 4:13 န့ၣ် စီၤပီလူးတဲဝဲဒၣ်, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. ဖဲန့ၣ်အခါအဝဲအိၣ်လၢဃိာ်ပူၤလီၤ. ဘၣ်ဆၣ်သ့ၣ်ညါလဲၣ် အဂံၢ်အဘါအိၣ်, တၢ်လၢဃိာ်န့ၣ်တမ့ၢ်တၢ်လဲၤအလီၢ်ဘၣ်. ဖဲမၤကတနံၤယကွၢ်ဝဲဒၣ် ပှၤမၢၢ်တဂၤ, အဒီဖါတံၢ်ခံဂၤန့ၣ် တဲဒၣ် ဖဲလီၤလၢဃိာ်ပူၤအိၣ်ပှဲၤဘျီလဲၣ်, သုကွၢ်ဝဲဒၣ်ယဲတဂၤ, ယဲတဲမးတဘၣ်လၢၤဘၣ်, တဲဝဲဒၣ် သုဟဲလီၤပဂံၢ်တဘၣ်လၢၤဘၣ်, တဲဒၣ်တၢ်ကၢၣ်အီၤမၤန့ၢ်ပှၤအသီတဖျၢၣ်. အခီပညီန့ၣ် တနံၤညါအံၤ အဝဲသ့ၣ်တဖၣ်အိၣ်ဘၣ်လၢဃိာ်ပူၤ, နဘၣ်ဆ့ၣ်နီၤတၢ်ဒီနံၤဒီနံၤ, နဘၣ်မၤတၢ် တၢ်လၢနတအဲၣ်ဒိးမၤသ့ၣ်တဖၣ်, အဃိသတး